ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါမိၢ်ပၢ်သရၣ်သမါ ခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်. မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ အဲၣ်ဒိးတဲဝဲဒၣ်တၢ်ကစီၣ်ဖိဒုးအိၣ်ဝဲတဘျုးခါမး. ဘၣ်ဆၣ်သနာ်က့န့ၣ် ဖဲအပူၤကွံာ်တသီ ခီဖျိလၢတၢ်လဲၤတၢ်က့ၤ အဃိသတးဒီးတဲတချုးလၢၤဘၣ်န့ၣ်လီၤ. အဃိသတးဒီးတနံၤညါအံၤဃီဒီး အဝဲယကတဲဝဲဒၣ်တၢ်ကစီၣ်ဖိ ဃိဒီးတခါဖိခံခါဖိန့ၣ်လီၤ. တၢတၢတခါန့ၣ် သုးက့ဃုဟီၣ်ကဝီၤ အဝဲ တၢ်ပၢၢ်ဆၢဖိအိၣ်တၢ်လီၢ်တခါ ကဘီယူၤလဲၤခးဒီး ပှၤသံဝဲဒၣ် 12 ဂၤ ဒီးဘၣ်ဒိဝဲဒၣ် ခီဒုးကိၣ် 20 ဘျဲၣ်န့ၣ်လီၤ. အဝဲတခါ ဒီးဆူညါတခါန့ၣ် အဝဲ KIA တၢ်ဟူးတၢ်ဂဲၤ ဒီးတၢ်ပာ်သးန့ၣ်လီၤ. ဒီးဆူညါတခါန့ၣ် အဝဲခဲအံၤန့ၣ် ခွး ထံကီၢ်မဟာမိတ်လွံၢ်ဘ့ၣ် လၢကသူၣ်ထီၣ်ဝဲဒၣ် Navy ပကတဲစံးဖီၣ် လၢအသီတတီၤန့ၣ်လီၤ. ဒီးဆူညါတခါန့ၣ် အဝဲ Iran ဒီးအမဲရကၤ အတၢ်အိၣ်သးတစဲးဖိတမှဲဖိန့ၣ်လီၤ. တၢ်ကစီၣ်တၢတၢတခါန့ၣ် ယဟံးနီၣ် နဟးထီၣ်ဖးရၣ်လံမး, နမ့ၢ်ကွၢ်လၢဆွေမျိုးချွဲ page မ့ၢ်ဂ့ၤ, နမ့ၢ်ကွၢ်လၢအဝဲန့ၣ် ခေတ်သစ် Media မ့ၢ်ဂ့ၤ, Salween Press မ့ၢ်ဂ့ၤ, သးလွံၢ်ထါမ့ၢ်ဂ့ၤန့ၣ် အိၣ်ခဲလၢာ်လီၤ. အဝဲဖဲမဟါတနံၤမ့ၢ်နီၣ် ဂီၤခီကဘၣ်ဖဲမုၢ်နၤယိာ် 1 နၣ်ရံၣ်အဆၢကတီၢ်န့ၣ် ကဘီယူၤ ပယီၤအသုးမီၤစိရိၤအကဘီယူၤန့ၣ် လဲၤဝဲဒၣ်ခးဝဲဒၣ်တၢ်ယဲၢ်ဝီ လၢအဝဲန့ၣ် ယ့ၣ်ပလိ စစ်ဌာနချုပ် အိၣ်ဝဲဒၣ်လၢသုးက့ဃုဟီၣ်ကဝီၤန့ၣ်လီၤ. ဒီးယ့ၣ်ပလိဃီန့ၣ် ကမ့ၢ်ဝဲဒၣ်မိၢ်အကလုာ်မ့ၢ်နီၣ်, ဒီးအဝဲန့ၣ်န့ၣ် တုၤလၢအလဲၤခးဝဲတဘျီဃီန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်လၢပှၤသံဝဲဒၣ်ပှၤ 12 ဂၤ, ဒီးဘၣ်ဒိဘၣ်ထံးတအိၣ်တဘျုးဂၤညါန့ၣ်လီၤ. ဘၣ်ဆၣ်သနာ်က့ဟီန့ၣ် မ့မ့ၢ်လၢပယီၤစစ်တပ် lobby န့ၣ် လဲၤကွၢ်လၢ စနိခွံမ့ၢ်ဂ့ၤ, ကၠီစွၤမ့ၢ်ဂ့ၤ, ကိၣ်သဲးမ့ၢ်ဂ့ၤန့ၣ်, ဒီးကၠီမျိုးမင်းမ့ၢ်ဂ့ၤန့ၣ် အဝဲစံးဝဲဒၣ်လၢ ယ့ၣ်ပလိအကစၢ်ကိးဒဲးဒၣ်ဝဲန့ၣ် အဝဲသံဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဟီန့ၣ် အဝဲတၢ်ကစီၣ်ဘီန့ၣ် ပာ်လၢ ဖဲလၢယ့ၣ်ပလိန့ၣ် ဘၣ်လၢ ပှၤလဲၤခးတၢ်တနၤန့ၣ်န့ၣ် အဝဲဘၣ်လၢအလဲၤလၢတၢ်ဒုးလၢတၢ်မဲာ်ညါတတီၤ, အဃိသတးဒီး အဝဲန့ၣ်န့ၣ် ပူၤဖျဲးဝဲဒၣ်ဂ့ၤဂ့ၤလီၤ. ဘၣ်ဆၣ်သနာ်က့န့ၣ် အတၢ်ပီးတၢ်လံၤ အတၢ်ပီးတၢ်လီ ဒီးဌာနချုပ်ဃီဒီး ဟးဂီၤဝဲဖးအါညါန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးပယီၤဟဲခးဝဲဒၣ်ယ့ၣ်ပလိန့ၣ် ဟဲဝဲဒၣ်လၢကျဲဒ်လဲၣ်, ဒီးဟဲဝဲဒၣ်လၢ တၢ်အိၣ်သးန့ၣ်ဒ်လဲၣ်ဒီး အဝဲပှၤကွဲးက့ၤဝဲအဂ့ၢ်အကျိၤသ့ၣ်တဖၣ်န့ၣ်လီၤ. အဝဲယ့ၣ်ပလိန့ၣ် ဘၣ်မနုၤဃိလၢပယီၤဘၣ်ဆ့ၣ်မူအီၤတဘၢဘၢယါန့ၣ်လဲၣ်န့ၣ်, ဖဲအပူၤကွံာ်မဟါကိၣ်တနွံခံနွံ အဝဲဟူးဂဲၤဝဲဒၣ်န့ၣ် ဟူးဂဲၤဝဲတမျိုး, တမ့ၢ်လၢလဲၤလၢဝ့ၢ်တၢခံသၢတပျုာ်ဝဲဒၣ်န့ၣ်တမ့ၢ်ဘၣ်. နာ်က့န့ၣ် အဝဲသ့ၣ်တဖၣ်န့ၣ် ဂဲၤလိာ်ကွဲဝဲဒၣ် ခီပညီ ဟူးဂဲၤဝဲဒၣ်သူဝဲဒၣ် ပျီကၠါသ့ၣ်နီၤ, ဒီးပှၤနာ်က့န့ၣ် ဒ်သိးလၢမီၣ်လမံၤအဝ့ၢ်ပူၤမ့ၢ်ဂ့ၤ, ဒီးပကတဲလၢဝ့ၢ်ပူၤတဖျၢၣ်ဂ့ၤတဖျၢၣ်ဂ့ၤလီၤမ့ၢ်နီၤ, ဒ်သိးဖးအါမ့ၢ်ဂ့ၤန့ၣ် အဝဲဟူးဂဲၤဝဲန့ၢ်မး, ဟူးဂဲၤဝဲန့ၢ်လၢကျဲဒ်လဲၣ်န့ၣ် အဝဲအပှၤန့ၣ် ပျၢ်လီၤဝဲဒၣ်ပှၤခံဂၤသၢဂၤလီၤ. ဟါဟါဘျီန့ၣ် အဝဲမ့ၢ်ထံၣ်ဝဲဒၣ်ဒ်သိး ပယီၤသုးခိၣ်သုးနၢ် ဒီးပယီၤအပှၤဒိၣ်ပှၤထီ ဒီးဒ်သိးပကတဲလၢ government stakeholder service တဆၢန့ၣ်သ့ၣ်နီၤ, အဝဲ ဒ်သိးမ့ၢ်အီၤလဲၤအဂုၤတၢ်ဆၢန့ၣ်, အဃိသတးန့ၣ် ခီပညီဟံးကွံာ်ဒၣ်တဂၤဝံၤတဂၤ တဂၤဝံၤတဂၤအဃိသတးဒီး ဖဲမဟါကိၣ်န့ၣ် အဝဲဟံးဝဲဒၣ်န့ၣ်တုၤလၢသုးရ့ၣ်ခိၣ်အပတီၢ်, အဃိသတးန့ၣ်ဒီး အဝဲန့ၣ်ကဲထီၣ်ဝဲဒၣ်တၢ်တံာ်တာ် ဒီးတၢ်ကီတၢ်ခဲလၢ သုးမီၤစိရိၤအဂီၢ်လၢတၢ်ဟးထီၣ်က့ၤလီၤ, ဒီးအဝဲန့ၣ်ဘၣ်ပျံၤဘၣ်ဖုးဝဲဒၣ်တၢ်, ဒီး ဘၣ်ယိၣ်ဘၣ်ဘီဝဲဒၣ်တၢ်န့ၣ်လီၤ. ဒီးဖဲလၢအဘၣ်ယိၣ်ဘၣ်ဘီတၢ်ဒ်န့ၣ်အဆၢကတီၢ်ဒီး, ဖဲလၢအဘၣ်ယိၣ်ဘၣ်ဘီတၢ်ဒ်န့ၣ်အဆၢကတီၢ်ဒီးန့ၣ်, အဝဲ ခီပညီတၢ်ပျံၤတၢ်ဖုးလီၤဘၣ်ဒီး အဝဲသ့ၣ်တဖၣ်န့ၣ် လဲၤဂ့ၤကဒါက့ၤဝဲဒၣ်တၢ်ဌာနချုပ်လီၤန့ၣ် အဝဲတၢ်ကစီၣ်တခါလၢတၢ်ကွဲးအီၤန့ၣ်လီၤ. ဒီးဆူညါတခါန့ၣ် လဲၤခးဝဲဒၣ်ဘၣ်လၢကျဲဒ်လဲၣ်, ဒီးဖဲမဟါန့ၣ် အဝဲတၢ်ကထံၣ်လၢတၢ်ဂီၤမူန့ၣ်ဟးထီၣ်တခါ, အဝဲခီပညီပှၤဟဲခးဒၣ်နၣ်ရံၣ်နၣ်ဖီဒီး အဝဲန့ၣ်န့ၣ် ဃုဝဲဒၣ် GPS ဘၣ်လီၤတံၢ်လီၤဆဲးန့ၣ် လၢမနုၤဃိလဲၣ်န့ၣ် ခီဖျိလၢအဝဲန့ၣ် PDF တမ့ၢ်ဘၣ်, အဝဲကွဲးဖျါဝဲဒၣ်န့ၣ် အဝဲသ့ၣ်စိပၢ်မ့ၢ်နီၤ, အဝဲပယီၤသုးလၢတၢ်ဖီၣ်န့ၢ်အီၤဒီးတၢ်တမၤသံအီၤသ့ၣ်တဖၣ် န့ၣ်ပာ်ဝဲဒၣ်လါလါ ဒီးတဟးထီၣ်လီၤဒီးကွၢ်ထွဲဝဲဒၣ်န့ၣ်လီၤ. ဒီးဖဲလၢအဝဲကွၢ်ဝဲဒၣ် ဒ်န့ၣ်အဆၢကတီၢ်ဒီး အဝဲန့ၣ်န့ၣ် ကွၢ်ဝဲဒၣ်ပှၤတၢ်ပၢၢ်ဆၢဖိသ့ၣ်တဖၣ်န့ၣ် မံကလဲၣ် အီၣ်ကလဲၣ် ဂဲၤကလဲၣ် ဖူဂဲၤဒ်လဲၣ်ဒီး အဝဲန့ၣ် လဲၤထီၣ်က့ၤလီၤဒ်လဲၣ်န့ၣ်လီၤ. ဖဲလၢလဲၤထီၣ်က့ၤလီၤ အဆၢကတီၢ်ဒ်န့ၣ်ဒီး အဝဲန့ၣ် ဆှၢခူသူၣ်န့ၢ်ဝဲဒၣ် တၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်ဆူ အဝဲန့ၣ်ပကတဲလၢ ပှၤလၢဆဲးကျၢလိာ်အသးသ့ၣ်တဖၣ်အအိၣ်မ့ၢ်နီၤ. ဒီးအဝဲခီပညီဆှၢက့ၤတၢ်ကစီၣ်ဒ်န့ၣ်အဃိသတးဒီး အဝဲ ပှၤခးဝဲဒၣ်ကွဲးတံၢ်ဝဲန့ၣ် အဃိသတးဒီးအဝဲန့ၣ်န့ၣ် ပှၤကွဲးလီၤက့ၤတၢ်တဂၤလၢ တၢ်ကစီၣ်ပူၤန့ၣ် ကွဲးဒ်လဲၣ်န့ၣ် ခီဖျိလၢသးကညီၤဝဲဒၣ်အဂုၢ်သီအဃိသတးဒီးဘၣ်ပျၢ်က့ၤလီၤ. ပထံၣ်ဘၣ်က့ၤဒ်သိး ကရံၣ်နံၣ်အစစ်သုံ့ပန်း မ့ၢ်နာ်က့လၢရၢၢ်ခၢၣ်ဟီဒုး စစ်သုံ့ပန်းသ့ၣ်တဖၣ်ဟံးဝဲသဘီတယါဒ်လဲၣ် ဒီးမၤဝဲဒ်လဲၣ်ဒီးတသ့ၣ်ညါမ့ၢ်နီၤ. နာ်က့န့ၣ် မ့မ့ၢ်လၢကရံၣ်နံၣ် ဒီးပှၤကညီဖိ လၢပှၤကညီဖိန့ၣ် တၢ်စံးဖျိးလၢကကဲထီၣ်တၢ်ဒုၣ်တၢ်ဒါယါန့ၣ်ဟီဒုး ပတထံၣ်ဘၣ်န့ၣ်မ့ၢ် နာ်က့ကညီဖိလၢကရံၣ်နံၣ်ဟီဒုး အဝဲကဲထီၣ်တၢ်ကီတၢ်ခဲ ဖးဒိၣ်တခါန့ၣ်လီၤ. ကဲထီၣ်တၢ်ကီတၢ်ခဲဖးဒိၣ်တခါအဃိသတးဒီး အဝဲကဲထီၣ်ဝဲဒၣ်တၢ်တခါလၢ ပကဘၣ်ဆိကမိၣ်ဆူမဲာ်ညါ ဒီးပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ပမ့ၢ်တပာ်သူၣ်ပာ်သးဒုး အဝဲမ့ၢ်တၢ်တခါလၢ အလီၤဘၣ်ယိၣ်ဒိၣ်မးမ့ၢ်နီၤ. အဝဲန့ၣ်တခါ အဃိသတးဒီး အဝဲန့ၣ်ပှၤသံခီလီဝဲဒၣ်ပှၤပှဲၤန့ၣ် ဒီးတၢ်စုကဝဲၤတၢ်ပီးတၢ်လီသ့ၣ်တဖၣ်နာ်က့န့ၣ် ဘၣ်ဒိဘၣ်ထံးဒီဒိၣ်လီၤမ့ၢ်နီၤ. ဆိကမိၣ်သးဒ်န့ၣ် ဒီးဆူညါတခါန့ၣ် အဝဲ ကဲဒိးတဲလၢ ဆူညါတခါန့ၣ် အဝဲ KIA လီၤ. တၢ်ကစီၣ်ဝဲန့ၣ်န့ၣ် ကဟံးန့ၢ်လၢနီၢ်ဘူၣ် ဘူၣ်ကၠိနီၢ်ဘူၣ် ပှၤတဲတၢ်ပၢနီၢ်ဘူၣ်လီၤ. နီၢ်ဘူၣ်တဲဒၣ်လဲာ်န့ၣ် ပယီၤအသုးခဲအံၤန့ၣ် လၢထးကီၢ်ပၤန့ၣ် သိအဝဲန့ၣ် ဗန်းမော်မ့ၢ်ဂ့ၤ, ရွှေကူမ့ၢ်ဂ့ၤ, တၢ်လီၢ်တဘျုးတီၤညါန့ၣ် အဝဲ တၢ်ဒုးတၢ်ယၤကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ် လၢခံခီခံကပၤလၢအဘၢၣ်စၢၤန့ၣ်လီၤ. ဒီးလၢတၢ်ဒုးတၢ်ယၤကဲထီၣ်ဒ်န့ၣ်အဃိသတးဒီး အဝဲသ့ၣ်တဖၣ်နာ်က့န့ၣ် အဝဲတၢ်သံတၢ်ပှၢ်ဒုးအိၣ် ဒီးဒုၣ်ဒါတၢ်သံတၢ်ပှၢ်န့ၣ်အိၣ်လီၤ. အဃိသတးန့ၣ်ဒီး အဝဲမ့ၢ်ဝဲဒၣ်တၢ်တခါလၢအဒုးသ့ၣ်ညါဝဲဒၣ် တၢ်ဂ့ၢ်တၢ်ကျိၤတၢ်ဟူးတၢ်ဂဲၤဟီဒုး တတဲဖျါခဲလၢာ်ဒံးဘၣ် ဆူမဲာ်ညါဒုးတဲတသ့အီၤမ့ၢ်နီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲဒၣ်လၢတၢ်လၢ ထံရူၢ်ကီၢ်သဲးအတၢ်ဂဲၤန့ၣ် ခဲလၢာ်န့ၣ်ကဂဲၤဒ်လဲၣ်ဂ့ၤဂ့ၤ အဆနါကတၢၢ်န့ၣ် ကဘၣ်က့ၤဒိးသန့ၤထီၣ်အသးလၢ အဝဲန့ၣ်န့ၣ် သုးဒီးတၢ်ဘံၣ်တၢ်ဘၢလီၤ. ပကွၢ်က့ၤလၢအမဲရကၤန့ၣ် အဝဲ ဒ်သိးအဝဲ Indo-Pacific န့ၣ် ထဲခၢၣ်ဝဲကန့ၢ်အဂီၢ်န့ၣ် ခဲအံၤန့ၣ် ဖွဲ့စည်းထီၣ်ဝဲဒၣ်မဟာမိတ် လွံၢ်ဘ့ၣ် လၢအမ့ၢ်ဝဲဒၣ် Australia ဖုၣ်ခီၣ် ဒီးအဝဲန့ၣ်န့ၣ် India ဒီးအမဲရကၤန့ၣ်လီၤ. ဖဲလၢဖွဲ့စည်းအီၤလိာ်သးဒ်န့ၣ်အဆၢကတီၢ်ဒီး ပထံၣ်ဘၣ်လၢ ခဲအံၤန့ၣ် အဝဲမၤဝဲဒၣ် military exercise န့ၣ် တဘျီဝံၤတဘျီ တဘျီဝံၤတဘျီလီၤ. ဘၣ်ဆၣ်နာ်လီၢ်ခံကတၢၢ်ဖဲမဟါန့ၣ် အဝဲထံၣ်လိာ်အသး ဒီးအဝဲန့ၣ်တဲသကိးဝဲဒၣ်လၢ ကသိၣ်ထီၣ်ဝဲဒၣ် ပကတဲလဲၣ်န့ၣ် ကသိၣ်ထီၣ်ဝဲဒၣ် ခွးအစစ်ဌာနချုပ်လီၤ. အဃိသတးန့ၣ် CNR ပာ်ဖျါဝဲဒၣ်လၢ ခဲအံၤန့ၣ် အမဲရကၤလၢ Indo-Pacific န့ၣ် တၢ်ဒိၣ်စိကအိၣ်အဂီၢ်န့ၣ် အဝဲခဲအံၤန့ၣ် သိၣ်အါထီၣ်ဝဲဒၣ် အသုးဝဲၤလီၢ်ခိၣ်သ့ၣ်လံ. လၢသိၣ်အါထီၣ်ဝဲဒၣ်သုးဝဲၤလီၢ်ခိၣ်သ့ၣ်အဃိသတးဒီး အဝဲပကတဲလၢတရူးအဂီၢ်ဒီး ကကဲထီၣ်ဝဲဒၣ်တၢ်တံာ်တာ်တခါ, ဒီးလၢတရူးအဂီၢ်ဒီး ကကဲထီၣ်ဝဲဒၣ်တၢ်တခါလၢ တၢ်မၤပျံၤမၤဖုးအီၤအသီတမံၤလီၤန့ၣ် အဝဲ တၢ်ကစီၣ်တနီၤပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဘၣ်ဆၣ်ဒီးဒ်လဲၣ်လီၢ်က့ၤဟီန့ၣ် လၢထဲခၢၣ်ဝဲဒၣ် Indo-Pacific ကန့ၢ်အဂီၢ်ဒီး အဝဲ ဂဲၤလိာ်ကွဲဒၣ်ဒီးခွးန့ၣ်လီၤ. ဒီးခွးဟီဒုးဆူမဲာ်ညါန့ၣ် တဲတသ့မး ထံကီၢ်ပူၤ ခီပညီန့ၣ် မ့ၢ်တဲလၢ Asia ဒ်သိးလၢ ခီပညီကဒုးအိၣ်ထီၣ်ခံဖုမး နကွၢ်သိအမဲရကၤဟီန့ၣ် ဒ်သိးလၢကထဲခၢၣ်ဝဲဒၣ် တရူး ပကတဲလဲၣ်န့ၣ် Russia ကန့ၢ်အဂီၢ်န့ၣ် ဒုးအိၣ်ထီၣ် NATO, North Atlantic Treaty Organization နာ်က့န့ၣ် မ့မ့ၢ်လၢအဝဲန့ၣ် ထဲခၢၣ်ဝဲဒၣ်ကန့ၢ်ဝဲဒၣ် တရူးအဂီၢ်န့ၣ် လၢ India Ocean ပူၤအဂီၢ်န့ၣ် အဝဲဒုးအိၣ်ထီၣ်ဝဲဒၣ်ခွးတမံၤလီၤန့ၣ် အဝဲ ပှၤကိးဂၤဒဲးသ့ၣ်ညါ ဒီး geopolitics ကိးဂၤဒဲးသ့ၣ်ညါန့ၣ်လီၤ. အဃိသတးဒီးမ့ၢ်ဝဲဒၣ်တၢ်တခါလၢ ပကကွၢ်ထံက့ၤတၢ်အိၣ်သးဝးန့ၣ်လီၤ. တနံၤညါအံၤ ယကတဲဘၣ်ယၤတၢ်ကစီၣ် ဖဲန့ၣ်လီၤ. တၢ်လဲၤတၢ်က့ၤအိၣ် အဃိသတးဒီးတၢ်အိၣ်သးတဂ့ၤအါအါဘၣ်. အဃိသတးဒီးတဲဘၣ်ယၤပူၤန့ၣ် မ်သုကအိၣ်ဆူၣ်အိၣ်ချ့ လံာ်စၢဖှံ ပှဲၤဂံၢ်ပှဲၤဘါကိးနီၢ်ဂၤဒဲးတက့ၢ်န့ၣ်လီၤ. ထံၣ်လိာ်ကဒီး သးဆူမဲာ်ညါအသီတဘီ လၢတၢ်နာ်တၢ်မနုၤအါအါပူၤန့ၣ်လီၤ. ခီဘီယူၤဟဲတၢ်စံၣ်ပသံတၢ်တခါတၢ် တအိၣ်ခံလၢၤဘၣ်, ခီဘီယူၤဟဲစံၣ် စံၣ်သီၣ်ပဂီၤက့ၤဂၤလံ, တဲတဲတၢ်ကိးကဘီယူၤဟဲဒၣ်စံၣ်လီၤ တၢ်ဘျုးလီၤ.